ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သုသုဧၢ, ဂီၤနံၤဟါလၢအဂ့ၤ ကဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကွၢ်ဝဲဒၣ် သုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်န့ၣ်လီၤ. စံးဘျုးဘၣ်က့ၤသုအဒိအါ လၢသုတၢ်ဟ့ၣ်ဂံၢ်ဘါ တဂၤဒီးကိးဒံနီၢ်ဂၤဒဲး, အဲၣ်ဒိးဆၢဂ့ၤဆၢဝါက့ၤသုလၢသုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါန့ၣ်လီၤ. ဒီးတနံၤညါအံၤန့ၣ် အဲၣ်ဒိးတဲပၠးကဒီးသု တၢ်ကစီၣ်သီတခါနီၤ, အဝဲအံၤဘၣ်ဃးဒီးလၢ ပၢ်တဂၤ အဝဲ အတၢ်အိၣ်သးနီၤ, အတၢ်ကစီၣ်ခိၣ်တီန့ၣ်နီၤ တဲဝဲဒၣ် ပၢ်တဂၤန့ၣ်နီၤ အဝဲဘၣ်အိၣ်ဝဲဒၣ်လၢထီၣ်ပူၤတစိၤသး ခီဖျိလၢမၤသံဝဲဒၣ်အဖိမုၣ်ဖိခံဂၤန့ၣ်လီၤ. ဒီးပကတဲပၠးသု အဝဲအံၤမ့ၢ်ပၢ်ဒ်လဲၣ်တဂၤလဲၣ်, တၢ်လၢအဖိသၣ်ဖိန့ၣ် မၤသံဝဲလၢကလဲၣ်ဖိလဲၣ်, အဃိန့ၣ် ပကတဲပၠးသုဘၣ်ဃးဒီးလၢပၢ်တဂၤအတၢ်အိၣ်သးန့ၣ်လီၤ. ဒီးတဲဝဲဒၣ်နီၤ ပှၤတဂၤအံၤန့ၣ်နီၤ အဝဲအိၣ်ဝဲဒၣ်ဖဲ ယအိၣ်ဝ့ၢ်တဖျၢၣ်အံၤနီၤ ဖဲ Edmonton နီၤ, အဝဲန့ၣ်နီၤ ဘၣ်အိၣ်ဝဲဒၣ်လၢထီၣ်ပူၤ လၢအတၢ်အိၣ်မူတစိၤညါန့ၣ်နီၤ ခီဖျိလၢအဝဲမၤသံဝဲဒၣ် ပိာ်မုၣ်ဖိသၣ်ဖိခံဂၤန့ၣ်လီၤ. ဘၣ်မနုၤလဲၣ်နီၤ အဝဲန့ၣ်ဒီး ခီဖျိလၢအဝဲမ့ၢ်ပှၤတဂၤ လၢ အဝဲန့ၣ် ခီဖျိလၢအီၣ်တၢ်မူၤတၢ်ဘှီးနီၤ ခီဖျိလၢသူတၢ်မူၤတၢ်ဘှီးအဃိန့ၣ်နီၤ အဝဲန့ၣ်ဒီးမၤသံဝဲဒၣ် ပှၤဖိသၣ်မုၣ်ဖိခံဂၤ လၢအမ့ၢ်ဝဲဒၣ်အဖိန့ၣ်လီၤ. ဒီးတဲဝဲဒၣ်နီၤ ပၢ်တဂၤန့ၣ်နီၤ အဝဲမၤဒၢၣ်ဝဲဒၣ်အဖိသၣ်ဖိခံဂၤ တဂၤန့ၣ်နီၤ မ့ၢ်ဝဲဒၣ်အကစၢ်ဖိနီၤ, ဒီးအဂၤတဂၤန့ၣ်နီၤ တဲဝဲဒ်မ့ၢ် ပာ်ဝဲဒ်သိးအဖိမုၣ်တဂၤအသိးလီၤနီၤ. ဘၣ်မနုၤလဲၣ်နီၤ အဝဲန့ၣ်ဒီး ပှၤတဂၤန့ၣ်နီၤ အဝဲလဲၤဟံးပှၤမါယ့ၢ်လီၤနီၤ, လဲၤဟံးပှၤမါဆိဒီး တၢ်မုၣ်ပှၢ်ဂၤန့ၣ်ဒီး အိၣ်ဒီးအကစၢ်ဖိတဂၤနီၤ, ဒီးအဝဲအကစၢ်ဖိတဂၤနီၤ အဝဲဖိပိာ်မုၣ်ဖိခံဂၤနီၤ, ဘၣ်ဆၣ်ဒီးနီၤ ပှၤခံဂၤန့ၣ် အဝဲမၤသံဝဲဒၣ်ခံဂၤလၢာ်လီၤ. တဲဝဲဒၣ်နီၤ မ့မ့ၢ်အဖိ ဖိသၣ်ပိာ်မုၣ်ဖိန့ၣ်နီၤ အိၣ်ဝဲဒၣ် 3 နံၣ်တဂၤဒီး 7 လါတဂၤနီၤ, အဝဲ ကစၢ်ဖိန့ၣ် ယဆိကမိၣ်ကမ့ၢ်လၢအအိၣ် 7 လါတဂၤန့ၣ်နီၤ, မ့မ့ၢ်လၢ အဟံးပှၤမါဝဲဖိဂၤန့ၣ် ကဘၣ်မ့ၢ်လၢ 3 နံၣ်ဖိတဂၤန့ၣ်နီၤ အဝဲပာ်ဖျါထီၣ်ဝဲ တၢ်ခံဂၤန့ၣ်နီၤ အဝဲ ပှၤတဂၤအံၤမၤသံဝဲန့ၣ်လီၤ. ဒီးတကတီၢ်န့ၣ်နီၤ အဝဲဘၣ်မနုၤန့ၣ် ခီဖျိလၢအဝဲမၤသံဝဲဒၣ်အဖိသၣ်ဖိအဃိန့ၣ်နီၤ အဝဲန့ၣ်ဒီးဘၣ်တၢ်ဖီအီၣ် ဘၣ်တၢ်အီၣ်လီအီၤ ဒီးဘၣ်တၢ်ဟံးထီၣ်အဂ့ၢ်ဝီမူဒါခဲလၢာ်ခဲဆ့နီၤ ဒီးအဝဲန့ၣ်ဒီး ဘၣ်အိၣ်ဘၣ်တၢ်ဒုးလီၤလၢထီၣ်ပူၤန့ၣ်လီၤ. အဝဲန့ၣ်ဒီးခီဖျိလၢမၤသံဝဲဒၣ်အဖိသၣ်ဖိခံဂၤအဃိန့ၣ်နီၤ အဝဲန့ၣ်ဒီး တၢ်ဟ့ၣ်လီၤဝဲဒၣ်တၢ်ကလုၢ်လၢကဘၣ်လီၤဝဲဒၣ်ထီၣ်ပူၤလၢ တစိၤလၢအတၢ်အိၣ်မူန့ၣ်လီၤ. ဒီးပီၢ်ရီတဂၤတဲဝဲဒၣ်နီၤ တဲဝဲဒၣ်နီၤ ဘၣ်ဃးဒီး အဝဲ အဝဲတၢ်ဂ့ၢ်တခါအံၤနီၤ ဘၣ်ဃးဒီးလၢ အဝဲမ့ၢ်တၢ်မူၤတၢ်ရၢ်နီၤ ဘၣ်ဃးဒီးတၢ်မူၤတၢ်ရၢ်တခါန့ၣ်နီၤ မ့ၢ်တၢ်တခါလၢအလီၤသူၣ်အုးသးအုးဒိၣ်မးနီၤ. ဘၣ်မနုၤလဲၣ်တဲဝဲဒၣ်နီၤ ပှၤဖိသၣ်ဖိလၢအသံခံဂၤန့ၣ်နီၤ သံဝဲဒၣ်လၢတၢ်သူၣ်ညိၤသး သံဝဲဒၣ်လၢ တၢ်သူၣ်ညိၤသးညိၤတအိၣ်ဘၣ်နီၤ အသံဝဲဒၣ်လၢအကဲ ခီဖျိလၢပှၤမၤသံအီၤသံဆူၣ်သံကၠီၤနီၤ အဃိန့ၣ်နီၤ အဝဲတဲဝဲဒၣ် ပှၤဖိသၣ်ဖိခံဂၤန့ၣ်နီၤ အဝဲအတၢ်သံန့ၣ်ဒီး မ့ၢ်စ့ၢ်ကီးတၢ်သံလၢ လီၤပျံၤလီၤဖုးနီၤ မ့ၢ်တၢ်သံလၢအလီၤ ကဲထီၣ်တၢ်လၢအလီၤသူၣ်ဘၣ်ဒိသးဘၣ်ဒိပှၤသးနီၤ ဘၣ်မနုၤလဲၣ် ဘၣ်တၢ်မၤသံအီၤ ဘၣ်တၢ်မၤသံအီၤဆူမဲာ်ကဲမဲာ်နီၤ ဘၣ်တၢ်မၤသံအီၤ အၢအၢသီသီနီၤ အဝဲန့ၣ် ပီၢ်ရီတဂၤပာ်ဖျါထီၣ်ဝဲဘၣ်ဃးဒီးလၢ တၢ်ဂ့ၢ်နီၤ ဘၣ်ဃးဒီးလၢ case တဂၤ တၢ်ပှၤမၤသံတၢ်တခါအံၤန့ၣ်လီၤ. ဒီးတဲစ့ၢ်ကီးဝဲဒၣ်နီၤ အဝဲန့ၣ်ဒီး တချုးလၢအဝဲမၤသံဝဲဒၣ် အဖိမုၣ်ဖိဒီး ဖိသၣ်ဖိပိာ်မုၣ်ဖိခံဂၤန့ၣ်နီၤ ဖဲအပူၤကွံာ်တလါန့ၣ်နီၤ အဝဲန့ၣ်ဒီး အဘၣ်ဝဲဒၣ်တၢ်ကမၣ်လံနီၤ ခီဖျိလၢအဝဲန့ၣ်ဒီးမၤဒၢၣ်ဝဲဒၣ်အမါနီၤ မၤဒၢၣ်ဝဲဒၣ်အမါအဃိန့ၣ်နီၤ အဝဲန့ၣ်ဒီးဘၣ်အိၣ်ဝဲဒၣ်လၢလီၤတၢ်ကမၣ် ဘၣ်အိၣ်ဃီတၢ်ဒုးဃာ်ပူၤနီၤ ဒီးအဝဲဘၣ်တၢ်ပျၢ်ထီၣ်ကွံာ်အီၤနီၤ ဘၣ်ဆၣ်ဒီးနီၤ အဝဲန့ၣ်ဒီးတၢ်တဟ့ၣ်အီၤတၢ်ခွဲးတၢ်ယာ်လၢကဘၣ်က့ၤထံၣ်လိာ်သးဒီးအမါ ကဘၣ်က့ၤထံၣ်လိာ်သးဒီးအဖိဘၣ်နီၤ အဝဲန့ၣ်ဒီး တၢ်တဟ့ၣ်အခွဲးလၢကဘၣ်က့ၤထံၣ်လိာ်သးဘၣ်နီၤ ဒီးတဲဝဲဒၣ်နီၤ ဘၣ်ဆၣ်ဒီးနီၤ အဝဲန့ၣ်ဒီးခီဖျိမ့ၢ်ပှၤတဂၤလၢတဒိကနၣ်ဝဲဒၣ်နီၤ ပီၢ်ရီ ရူတ့သ့ၣ်တဖၣ် အတၢ်ကလုၢ်အဃိန့ၣ်နီၤ အဝဲက့ၤအိၣ်ဃုာ်ဝဲဒၣ်ဒီး က့ၤအိၣ်ဃုာ်ဒီးအမါဒီးအဖိမုၣ်န့ၣ်လီၤ. အဝဲအံၤ ပှၤတဂၤန့ၣ်နီၤ ခီဖျိလၢအဝဲန့ၣ်နီၤ မ့ၢ်ပှၤတဂၤလၢအဲၣ်တၢ်ဆူၣ်ဆူၣ်ကီၢ်တကးနီၤ တဘျီဃီ ဖဲတချုးမၤသံဒီးအဖိမုၣ်ဖိခံဂၤန့ၣ်နီၤ အဝဲန့ၣ်ဒီးမၤဒၢဝဲဒၣ်အမါနီၤ, ခီဖျိလၢမၤဒၢအမါအဃိန့ၣ်နီၤ အဝဲန့ၣ်ဒီး ပှၤဒုးအိၣ်တၢ်ဒုးဃာ်လီၢ်ပူၤနီၤ, ပမ့ၢ်ကွၢ်ထံကီၢ်ဖဲန့ၣ်နီၤ, နကမၤဒၢဖိမၤဒၢမါန့ၣ် တမ့ၢ်တၢ်ညီဘၣ်နီၤ. အဝဲနမၤဒၢဖိမၤဒၢမါမ့ၢ်ဝံၤန့ၣ်နီၤ, နကဘၣ်လဲၤထီၣ်ကဒါက့ၤတၢ်မၤလိတခါဘၣ်တခါနီၤ, အဝဲပိာ်ထွဲထီၣ်ခံဂၤကလုာ်ကလုာ်မံမံနီၤ, ထံကီၢ်တဘ့ၣ်အံၤဒီး အဝဲနီၤ လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ အဝဲပှၤထုးဖးက့ၤအမါ, ဘၣ်ဆၣ်ဒီးနီၤ အဝဲ လၢတၢ်တပာ်ကဲလၢတၢ်တဒိကနၣ်ပူၤန့ၣ်နီၤ အဝဲက့ၤအိၣ်ဃုာ်ကဒါဒီးအမါဒီးသီတဝီန့ၣ်လီၤနီၤ. နီၤဒီးတဲဝဲဒၣ်နီၤ, တချုးလၢတၢ်ဖိသၣ်ခံဂၤကသံန့ၣ်နီၤ စးထီၣ်တဲဝဲဒၣ်နီၤ, တၢ်ဖိသၣ်အမိၢ်န့ၣ်နီၤ အဝဲဟးလီၤကွံာ်ဝဲဒၣ်လၢဟံၣ်ပူၤ ခီဖျိလၢအဝဲန့ၣ်ဒီးအိၣ်ဒီးတၢ်ရဲၣ်တၢ်ကျဲၤတခါလၢ ကလဲၤထီၣ်ဒိကနၣ် ကလဲၤထီၣ်ဟံးန့ၢ်တၢ်မၤလိနီၤ, လၢ ဘၣ်ဃးဒီးလၢ ပှၤဖိသၣ်နီၤ ဘၣ်ဃးဒီး child welfare နီၤ, ဘၣ်ဃးဒီး parental အတၢ်ရဲၣ်တၢ်ကျဲၤန့ၣ်လီၤနီၤ. အဝဲန့ၣ်ဒီး ပာ်တ့ၢ်ဝဲဒၣ် ဖိသၣ်ဖိခံဂၤန့ၣ်ဒီး boyfriend နီၤ, ဘၣ်မနုၤလၢအဝဲသ့ၣ်န့ၣ်ဒီး တမ့ၢ်လၢ အဖျီၣ်သးဘၣ်နီၤ, ခီဖျိအကဲန့ၣ် အဝဲသ့ၣ်န့ၣ် အကဲ living together အကဲဝဲဒၣ် common law နီၤ, အဝဲသ့ၣ်န့ၣ်အိၣ်ဃုာ်ဆိးဃုာ်န့ၣ်လီၤနီၤ. အဝဲပာ်တ့ၢ်ဝဲဒၣ်နီၤ, အဝဲ တဲဝဲဒၣ် အဝဲမၢဝဲဒၣ်လၢအတၢ်ကွၢ်ဝဲဒၣ်ပှၤဖိသၣ်နီၤ. အဝဲဟးထီၣ်ဝဲဒၣ်လဲၤဝဲဒၣ်လၢတၢ်ရဲၣ်တၢ်ကျဲၤဝဲန့ၣ်နီၤ, ကတံာ်တာ်လၢ 5 နၣ်ရံၣ်ဃၣ်ဃၣ်နီၤ. အဝဲဆိကမိၣ်တၢ်မုၣ်ပှၢ်တဂၤန့ၣ်နီၤ အဝဲကလိက့ၤနီၤ, ဘၣ်မနုၤလဲၣ် ပှၤအီၣ်တၢ်မူၤတၢ်ဘှီးတဂၤနီၤ, နကလဲၤဟ့ၣ်အီၤတၢ်ခွဲးတၢ်ယာ်လၢနကမၢကွၢ်ဒံကွၢ်ဖိနီၤ, နသ့ၣ်ညါလံဒီးနီၤ အဝဲန့ၣ်ဒီး အဃိန့ၣ်ဒုးဒီး ဘၣ်မနုၤလဲၣ် တၢ်လၢပှၤအီၣ်တၢ်မူၤတၢ်ဘှီးန့ၣ် တမ့ၢ်ပှၤကညီတဂၤလၢအသူၣ်ဂ့ၤသးဝါဘၣ်နီၤ, ခီဖျိန့ၣ် ထီဘိန့ၣ် တၢ်သူၣ်အ့န့သးအ့န့ တၢ်သူၣ်ဒိၣ်သးဖျိးသ့ၣ်တဖၣ်န့ၣ် အိၣ်ဝးတရံးအီၤ မၤပှဲၤဝဲအသးန့ၣ်လီၤနီၤ. အဝဲန့ၣ် နီၤတဲဝဲဒၣ်နီၤ, ဒီး ဖဲလၢအမိၢ်ဟးဝဲဒၣ်ဝံၤလီၢ်ခံန့ၣ်နီၤ, ပၢ်တဂၤန့ၣ်နီၤ စးထီၣ်မၤဒၢဝဲဒၣ်တၢ်ဖိသၣ်ဖိပိာ်မုၣ်ဖိခံဂၤန့ၣ်လၢ တၢ်တပျံၤတပျီလၢတၢ်သူၣ်ဒိၣ်သးဖျိးပူၤန့ၣ်လီၤနီၤ. ယၤတဂၤအံၤတၢ်ဆိကမိၣ်နီၤ ကမ့ၢ်ဝဲဒၣ်လၢဖိသၣ်ဖိခံဂၤ 3 နံၣ်တဂၤဒီး 7 လါတဂၤနီၤ, ဒ်ဖိသၣ်ဖိအသိးန့ၣ် ထီဘိန့ၣ်ဒီးတၢ်လၢ အဝဲသ့ၣ်န့ၣ်မၤတၢ်သ့န့ၣ်အီၣ် မံဒီးဟီၣ်ပှဲၤန့ၣ်လီၤနီၤ, ဆိကမိၣ်ကမ့ၢ်လၢတၢ်လၢအဟီၣ်နီၤ, ကမ့ၢ်ကဃ့အီၣ်နုၢ်တၢ်လၢအလိၣ်ဝဲတမံၤမံၤကဟီၣ်နီၤ, ကဟီၣ်အဃိန့ၣ်ဒီး ဟီၣ်တဝီဝီခံဝီအဃိန့ၣ် အဝဲန့ၣ်သူၣ်အ့န့သးအ့န့နီၤ, အဃိန့ၣ် အဝဲမၤဒၢဝဲဒၣ် မၤဒၢတပျံၤတပျီဝဲဒၣ်ဖိသၣ်ဖိခံဂၤန့ၣ်လီၤနီၤ. အဝဲန့ၣ်ဒီးတၢ်လၢပှၤအီၣ်တၢ်မူၤတၢ်ဘှီးန့ၣ်နီၤ တမ့ၢ်လၢအဝဲသ့ၣ်ကသူၣ်စူၤသးစူၤဘၣ်နီၤ, ဘၣ်မနုၤလဲၣ် တၢ်သ့ၣ်တဖၣ်န့ၣ် တၢ်သူၣ်ဒိၣ်သးဖျိး တၢ်သူၣ် excuse me တၢ်သူၣ်အ့န့သးအ့န့သ့ၣ်တဖၣ်န့ၣ် အိၣ်ဝးတရံးအဝဲသ့ၣ်လီၤနီၤ. ဒီးတဲဝဲဒၣ်နီၤ စးထီၣ်တဲဝဲဒၣ်ဖဲဖဲလံနီၤ, ဖိသၣ်ဖိလၢအအိၣ် 3 နံၣ်တဂၤန့ၣ်နီၤ အဝဲဆဲးဝဲဒၣ်ဒီန့ၣ်ဒီး 21 ထံၣ်နီၤ, ဖိသၣ်ဖိ 3 နံၣ်တဂၤလီၤ နဆဲးသ့ၣ်ဒီး 21 ထံၣ်န့ၣ်နီၤ အဝဲမ့ၢ်စ့ၢ်ကီး တၢ်တခါလၢလီၤသူၣ်အုးသးအုးနီၤ, တၢ်တခါလၢ လီၤသူၣ်ဘၣ်ဒိသးဘၣ်ဒိနီၤ, တဲဝဲဒၣ်နီၤ ဆဲးဝဲဒၣ်လၢအကိာ်ဘိမ့ၢ်ဂ့ၤ, အသးနါပှၢ်မ့ၢ်ဂ့ၤနီၤ, လၢအချၢခံနီၤ ဆဲးဝဲဒၣ်နီၤ ခဲလၢာ်ခဲဆ့န့ၣ် 21 ထံၣ်နီၤ, ဒီးဖဲလၢပၢၤကီၢ်သ့ၣ်တဖၣ်န့ၣ်နီၤ အဝဲသ့ၣ်ဟံးန့ၢ်ဝဲဒၣ်ဖိသၣ်အကၠိၣ်န့ၣ်နီၤ, ဒီးမၤကွၢ်ကွံာ်ဝဲဒၣ်နီၤ ထံၣ်ဝဲဒၣ်လၢ အဖိသၣ်ဖိန့ၣ်နီၤ လၢအကျိးဒၣ်ဝဲနီၢ်ကစၢ်ဒၣ်ဝဲန့ၣ်နီၤ လၢပှၤဆဲးအီၤဒီန့ၣ်နီၤ အဝဲနီၢ်ကစၢ်ဒၣ်ဝဲအိၣ်စ့ၢ်ကီးဒီးတၢ်ဒီသဒၢအသး ကမ့ၢ်ကမၤစုယဲယၤနီၤ, အဃိန့ၣ်နီၤ အဝဲ ပၢၤကီၢ်န့ၣ်ဒီး ထံၣ်ဝဲဒၣ်ဒီန့ၣ် ဘၣ်ဆဲးဝဲဒၣ်ဖဲဖဲအံၤ ဖဲဖဲအံၤနီၤ, လၢအကျိးဒၣ်ဝဲန့ၣ် နီၢ်ကစၢ် ကအိၣ်ဒီးတၢ်ဒီသဒၢလိာ်သးနီၤ, ဘၣ်ဆၣ်ဒီးနီၤ ခီဖျိလၢ နအိၣ်ဒၣ်ခီဖျိ 3 နံၣ်ဖိလီၤနီၤ, ပှၤသးပှၢ်နီၤ ပှၤလၢအီၣ်တၢ်မူၤတၢ်ဘှီး ပှၤလၢတပျုၢ်တပျီၤတဂၤမၤနၤန့ၣ် တမ့ၢ်လၢနဒီသဒၢသးန့ၣ်ဘၣ်နီၤ, အဃိန့ၣ်နီၤ အဝဲ မ့ၢ်တၢ်တခါလၢပၢၤကီၢ်ပာ်ဖျါထီၣ်ဝဲနီၤ, ဖိသၣ်ဖိ 3 နံၣ်တဂၤနီၤ တၢ်ဆဲးအီၤ 21 ထံၣ်နီၤ, တၢ်ဆဲးလၢကိာ်ဘိသးနါပှၢ်ချၢခံနီၤ, အဃိန့ၣ် အဝဲအံၤမ့ၢ်တၢ်တခါလၢလီၤသူၣ်ဘၣ်ဒိသးဘၣ်ဒိ လီၤသူၣ်တမုာ်သးတမုာ်ဒိၣ်ဘၣ်န့ၣ်လီၤနီၤ. ဒီးအတဂၤတခါန့ၣ်နီၤ ဖိသၣ်ဖိလၢအအီနုၢ်တဂၤန့ၣ်နီၤ လၢအအိၣ် 7 လါတဂၤန့ၣ်နီၤ ဆဲးဝဲဒၣ်ဒီးဒီန့ၣ် 16 ထံၣ်နီၤ. ဖိသၣ်ဖိ 7 လါတဂၤလီၤနီၤ, နကဆဲးသ့ၣ်အီၤဒီးဒီ 16 ထံၣ်န့ၣ် အဝဲအံၤန့ၣ်ဒီး ပှၤတဂၤန့ၣ် အတၢ်အိၣ်မူန့ၣ် လၢာ်ဖးယံာ်လံနီၤ. ဆဲးဝဲဒၣ်လၢ ဆဲးဝဲဒၣ် မ့ၢ်စ့ၢ်ကီးတၢ်တမံၤဃီဒီး အဆဲးဝဲဒၣ်အနီၢ်လီၤနီၤ, ဆဲးဝဲဒၣ်လၢအကိာ်ဘိ ဆဲးဝဲဒၣ်လၢသးနါပှၢ် လ့တဂၤ ဖိသၣ်ဖိဒီးဆဲးလၢခိၣ်သၣ်ဃံလီၤနီၤ. အဃိန့ၣ် အဝဲန့ၣ်ဒီး မ့ၢ်တၢ်တခါလၢ ကဲထီၣ်တၢ်သူၣ်ဘၣ်ဒိသးဘၣ်ဒိနီၤ. တၢ်ကစီၣ်ဝဲန့ၣ်ဒီး နမ့ၢ်အိၣ်ဝဲလၢ မိၢ်ပၢ်အလီၢ်နီၤ, နမ့ၢ်နၢ်ဟူဝဲတၢ်အံၤန့ၣ်နီၤ မ့ၢ်တၢ်တခါလၢ ကဲထီၣ်ဝဲဒၣ်တၢ်သူၣ်တူၢ်မုာ်သးမုာ် ကဲထီၣ်တၢ်သူၣ်အ့န့သးအ့န့နီၤ, ကဲထီၣ်စ့ၢ်ကီး တၢ်တခါလၢတမုာ်သူၣ်မုာ်သးလၢနကဲထီၣ်မိၢ်ပၢ်နီၤ, တၢ်လၢနနၢ်ဟူဘၣ် လၢတၢ်ကဲထီၣ်သးအအၢသီသီ နနးဖိဃီ ကိၢ်ကိၢ်ဂီၤဂီၤလၢဖိသၣ်ဖိယဲန့ၣ်နီၤ, ဒီးအဝဲဖဲပၢၤကီၢ်သံကွၢ်အဆၢကတီၢ်န့ၣ်နီၤ အဝဲအၢၣ်လီၤဝဲဒၣ်လၢနီၤ တချုးလၢအဝဲဆဲးတံၢ်ဝဲဒၣ်ဖိသၣ်န့ၣ်နီၤ အဝဲအီၣ်ဒၣ်တၢ်ဖးဝါနီၤ လၢအမ့ၢ်ဝဲဒၣ် ကသံၣ်တၢ်မူၤတၢ်ဘှီးတခါလၢအမ့ၢ်ကိးဝဲဒၣ် cracker ကအီၣ်တၢ်ဖးဝါဖိနီၤ အဝဲဝါလၢအဂ့ၤကဲနီၤ, တၢ်ကျါန့ၣ် ပှၤသူဝဲဒၣ် chemical ဒီဒူၣ်နီၤ ကသံၣ်ခါန့ၣ်နီၤ အဝဲတဲဒၣ်လၢ အအီၣ်ဝဲဒၣ်တခါန့ၣ်နီၤ လၢတချုးဆဲးတံၢ်ဘၣ်နီၤ ဖဲလၢအဆဲး မၤသံအဝံၤစ့ၢ်ကီးအီၣ်ဝဲဒၣ်လီၤနီၤ. ဘၣ်မနုၤလဲၣ်နီၤ တၢ်လၢပှၤအီၣ်တၢ်ဖးဝါတခါန့ၣ်နီၤ ပှၤသ့ၣ်တဖၣ်န့ၣ်အသးန့ၣ်ဒီး အိၣ်ဒီးတၢ်သူၣ်ပျံၤသးဖုးနီၤ, ထီဘိန့ၣ်ဒီးအဝဲသ့ၣ်န့ၣ်အိၣ်ဒၣ်လီၤလၢ အနၢ်အဝဲသ့ၣ်န့ၣ်ဒီး ထံၣ်ဝဲဒၣ်လၢပှၤကမၤဒၢၣ်အီၤလီၤနီၤ, အဃိန့ၣ် အဝဲသ့ၣ်န့ၣ်ဒီး အိၣ်ဒီးတၢ်သူၣ်ပျံၤသးဖုးနီၤ, အဝဲသ့ၣ်န့ၣ်ဒီး အကနၣ်တၢ်ထူၣ်တထီတန့ၢ်ဘၣ်နီၤ, ထီဘိန့ၣ် အဝဲသ့ၣ်အိၣ်လၢတၢ် ဒီးကိးပူၤအိၣ်လၢတၢ်ဘူၣ်ဘူၣ်ဘှီၣ်ဘှီၣ်လီၤနီၤ, အဝဲန့ၣ် မ့ၢ်တၢ်တခါလၢ ယသံကွၢ်ဝဲဒၣ်နီၤ ယသကိးလၢအဝဲသ့ၣ် အပူၤကွံာ်အဝဲသ့ၣ်သူဝဲနီၤ တၢ်လၢအတူၢ်ဘၣ်သ့ၣ်တဖၣ်နီၤ အဝဲယသံကွၢ်နီၤ ဘၣ်ဃးဒီးလၢ တၢ်ဖးဝါနီၤ လၢ crack အဝဲအီဝဲတၢ်ကျါန့ၣ် အတၢ်အိၣ်သးနီၤ, အဃိန့ၣ်နီၤ တၢ်လၢ ပှၤအီၣ်တၢ်သ့ၣ်တဖၣ်န့ၣ်နီၤ တမ့ၢ်ပှၤလၢအသူၣ်ဂ့ၤသးဝါဘၣ်နီၤ, အမ့ၢ်ပှၤလၢအအိၣ်ဒီးတၢ်သူၣ်အ့န့သးအ့န့ မ့ၢ်ပှၤလၢမၤတပျံၤတပျီၤတၢ်နီၤ, အဃိန့ၣ်နီၤ အဝဲန့ၣ်ဒီး အမါဟ့ၣ်အီၤတၢ်ခွဲးတၢ်ယာ်လၢကဘၣ်ကွၢ်ဝဲဒၣ်အဖိနီၤ, အမါ လဲၤဟးလီၤ အိၣ်ယဲၢ်နၣ်ရံၣ်ဃၣ်ဃၣ်ဟဲက့ၤဒီး အဖိခံဂၤန့ၣ် ဘၣ်တၢ်မၤသံအီၤန့ၣ်လီၤ. အဝဲန့ၣ်ဒီး နီၢ်ပှၤတဂၤန့ၣ်နီၤ ခီဖျိလၢ တၢ်မူၤတၢ်ဘှီးအကစၢ်နီၤ အဝဲကဲကုၢ်လၢတၢ်မူၤတၢ်ဘှီးအဃိန့ၣ်နီၤ ဖိဒၣ်လဲာ်န့ၣ်ဒီး တသ့ၣ်ညါဝဲလၢၤဘၣ်နီၤ, သးသမူလုၢ်ဒိၣ်ပှ့ၤဒိၣ်ဒၣ်လဲာ်န့ၣ်ဒီး တသ့ၣ်ညါတပာ်ဝဲလၢအမ့ၢ်တၢ်နီတမံၤလၢၤဘၣ်နီၤ, အဃိန့ၣ်ဒီးမၤသံဝဲဒၣ် ဖိသၣ်ဖိခံဂၤလၢန့ၣ်လီၤ. နီၤ ဒီးတဲဝဲဒၣ်နီၤ ဖဲလၢအဝဲမၤသံဝဲဒၣ် ဖိသၣ်ဝံၤလီၢ်ခံန့ၣ်နီၤ အဝဲဟံးန့ၢ်ဒၣ်နီၤ ပှၤဖိသၣ်ဖိအစိၣ်နီၤ အဝဲပၢနုာ်ဝဲဒၣ်လၢတၢ်တဃာ်တဲသူသူပူၤန့ၣ်နီၤ, ဒီးအဝဲလဲၤပာ်ဒၣ်လၢလီၢ်မံအ closet ပူၤနီၤ, ဒီးလီၢ်မံပှၤပာ်တၢ်ကူတၢ်ကၤနီၤ, အဝဲလဲၤပာ်ဒၣ်ဖဲန့ၣ်နီၤ လၢအဖီခိၣ်န့ၣ်ဒီးပာ်ဝဲဒၣ်ဖိတၢ်လံၤတခါတခါနီၤ, ဘၣ် နီၤ အဝဲပာ်ဒၣ်ဖဲန့ၣ်လီၤနီၤ, ဒီးခဲအံၤန့ၣ်နီၤ အဝဲမၤသံဝဲဒၣ် အဖိမုၣ်ဖိခံဂၤဝံၤလံနီၤ, တကတီၢ်အံၤန့ၣ်နီၤ အဝဲန့ၣ်ဒီး အမိၢ်န့ၣ်ဒီး အမိၢ်န့ၣ်ဒီးကမ့ၢ်ပှၤဆူညါတဂၤနီၤ, တဲဝဲဒၣ်နီၤ ဖဲလၢ အမိၢ်ဟဲက့ၤတုၤလၢအဟံၣ်အဆၢကတီၢ်န့ၣ်နီၤ အမိၢ်န့ၣ်သ့ၣ်ညါဝဲဒၣ်လၢနီၤ အ boyfriend နီၤ တဂၤန့ၣ်နီၤ အမဲာ်သၣ်န့ၣ်အိၣ်ဝဲဒၣ်ဒီးတၢ်သွံၣ်နီၤ, ဒီးယၣ်လၢအကၠီၤဝဲလၢအစုဒ့လိၤတဘ့ၣ်နာ်က့စ့ၢ်ကီးအိၣ်ဒီးတၢ်သွံၣ်န့ၣ်လီၤနီၤ, အဃိန့ၣ်နီၤ အဝဲကျဲးစၢးသ့ၣ်ညါဝဲဒၣ်လၢ တၢ်မၤအသးနီၤ တခါခါလံနီၤ, ဘၣ်မနုၤလဲၣ်ဟဲက့ၤန့ၣ် တနၢ်ဟူဒၣ်အဖိဟီၣ်ဖိကီးဘၣ်နီၤ, ဒီးအဝဲကျဲးစၢးဃုဝဲဒၣ်အဖိမုၣ်ဖိခံဂၤန့ၣ်နီၤ, ဘၣ်ဆၣ်ဒီးနီၤ ဃုဝဲတဘၣ်ဘၣ်နီၤ, ဘၣ်ဆၣ်ဒီးနီၤ လၢတၢ်သူၣ်န့ၣ် လၢတၢ်သူၣ်တမုာ်သးတမုာ်ပူၤန့ၣ်နီၤ အဝဲ ထိစ့ၢ်ကီးဝဲဒၣ်တၢ်အ boyfriend ဂၤန့ၣ်နီၤ ဒီးတဲစ့ၢ်ကီးဝဲဒၣ်နီၤ အ boyfriend တဂၤန့ၣ်နီၤ စးထီၣ်မၤကၣ်က့ၤအီၤနီၤ, တၢ် အဝဲ အတၢ်ပိာ်ခွါတဂၤန့ၣ်နီၤ စးထီၣ်မၤကၣ်ကဒါက့ၤအီၤနီၤ, အတၢ်မၤတပျံၤတပျုာ်အီၤနီၤ, အတၢ်တီၢ်ဝဲဒၣ်အခိၣ်သၣ်ဃံဒီးထးဘ့ၣ်ဘၣ်နီၤ, ထးဘ့ၣ်ဘၣ်လၢအကဲဒၣ် square အကဲအဂီၤန့ၣ်နီၤ, ထးဘ့ၣ်ဘၣ်ဖးလဲၢ်နီၤ, အဝဲတီၢ်ဝဲဒၣ်ဖဲအခိၣ်သၣ်ဃံန့ၣ်နီၤ, အတီၢ်ဝဲဒၣ်လၢအခိၣ်သၣ်ဃံနီၤ အတၢ်စးထီၣ်တီၢ်ဝဲဒၣ်လၢအခိၣ်သၣ်ဃံနီၤ လၢထးဘ့ၣ်ဘၣ်နီၤ, ဒီးအတၢ်ပိာ်မုၣ်န့ၣ်တဲဝဲဒၣ်နီၤ တၢ်ပိာ် အ boyfriend န့ၣ်နီၤ အတၢ်တီၢ်ဝံၤတီၢ်က့ၤ တီၢ်ဝံၤတီၢ်က့ၤလီၤနီၤ, ဒီးအဝဲ အတဲပၠးတၢ်ပလံးန့ၣ်နီၤ တဲဝဲဒၣ်နီၤ တၢ်ပိာ်ခွါ အ boyfriend န့ၣ်နီၤ အဝဲန့ၣ်ဒီး ဖဲလၢအတၢ်တီၢ်သးဆၢကတီၢ်န့ၣ် အမဲာ်သၣ်န့ၣ်ဒီး တမ့ၢ်ပှၤတဂၤလၢ အမဲာ်သၣ်န့ၣ် တမ့ၢ်လၢအမၤသံတၢ်အမဲာ်သၣ်ဘၣ်နီၤ, အမဲာ်သၣ်န့ၣ် အဝဲတဲအတၢ်တီၢ်သးနာ်က့နီၤ အမဲာ်ချံန့ၣ် အမဲာ်သၣ်န့ၣ်အိၣ်ဒီး အမဲာ်ချံန့ၣ်အိၣ်ဒီးတၢ်နံၤကမှံထီဘိလီၤနီၤ, အတီၢ်သးလၢတၢ်နံၤကမှံဖီခိၣ်လီၤမး, တမ့ၢ်အတီၢ်သးလၢတၢ်သူၣ်အ့န့သးအ့န့ အတီၢ်သးလၢ အပှံၢ်ထီၣ်တၢ်မဲာ်လီၤစဲၤနါလီၤစဲၤယဲန့ၣ် တမ့ၢ်လီၤနီၤ, တဲအတီၢ်သးတခီခီနီၤ အမဲာ်ချံန့ၣ်ဒီးနံၤကမှံထီဘိလီၤနီၤ, ဒီးတဲဝဲဒၣ်နီၤ အဝဲန့ၣ်ဒီး တၢ်ပိာ်မုၣ်န့ၣ်နီၤ အဝဲတူၢ်ဘၣ်အ boyfriend နီၤ အတၢ်ပိာ်ခွါ လၢအဝဲသ့ၣ်အိၣ်ဃုာ်ဆိးဃုာ်တပူၤဃီန့ၣ်နီၤ တဲဒၣ်တူၢ်ဘၣ်လၢအတၢ်န့ၣ်ကမၤသံအီၤလီၤနီၤ. ဒီးတၢ်ပိာ်မုၣ်န့ၣ်နီၤ အဝဲကျဲးစၢးပဒ့ဟး မၤပူၤဖျဲးက့ၤအသးနီၤ ဒီးပှၤလၢအခိၣ်ဃၢၤသ့ၣ်တဖၣ်န့ၣ် မၤစၢၤက့ၤအီၤနီၤ လီၤဒီး ဘၣ်မနုၤလဲၣ် အဝဲန့ၣ် ဘၣ်ဒိဝဲဒၣ်နးနးကျံၤကျံၤနီၤ လၢပှၤတီၢ်ဝဲဒၣ်ဒီးထးဘ့ၣ်ဘၣ်နီၤ လီၤန့ၣ်ဒီးတၢ်ဆှၢက့ၤအီၤလၢတၢ်ဆါဟံၣ်နီၤ. ဒီးတကတီၢ်ဖဲန့ၣ်နီၤ အဝဲတၢ်ပိာ်ခွါတဂၤန့ၣ်နီၤ အဝဲ ခီမၤဒၢဝဲဒၣ်မးနီၤ အဃိပှၤခိၣ်ဃၢၤအဃိန့ၣ်နီၤ အဝဲစုၣ်ဝဲဒၣ်နီၤ အဝဲပဒ့ဟးဆှဲးဝဲဒၣ်ဟးထီၣ်ဝဲတၢ်လီၢ်ဖဲန့ၣ်လီၤနီၤ. ဘၣ်ဆၣ်ဒီးနီၤ လီၢ်ခံကတၢၢ်န့ၣ်နီၤ အဝဲတၢ်ထံၣ်န့ၢ်ကီးလၢအအိၣ်ဘ့ၣ်ဆ့ခိနီၤ လၢ တၢ်တဃာ်ဒၢကပၤလၢဖဲအဟံၣ်ကပၤန့ၣ်လီၤနီၤ. အဝဲန့ၣ်ဒီး ယဆိကမိၣ်သူတၢ်မူၤတၢ်ဘှီးအါလၢအဃိန့ၣ်ဒီး သူသးသ့ၣ်တဖၣ်တနီၤမၢလၢၤဘၣ်နီၤ. အဝဲန့ၣ်ဒီး မၤက့ၤသးနါဆံနါစိၤလီၤနီၤ. ဒီး အကဲဘၣ်ဃးဒီး home owner နီၤ ဟံၣ်ကစၢ်တဂၤန့ၣ်နီၤ ထံၣ်ဝဲဒၣ်လၢတၢ်တဃာ်ဒၢပူၤန့ၣ်နီၤ လၢတၢ်တဃာ်ဒၢပူၤ ဆဲးဖိလိဖျၢၣ်ပူၤန့ၣ်နီၤ ထံၣ်ဝဲဒၣ်လၢ တၢ်သွံၣ်န့ၣ် ကဲဝဲဒၣ်လၢဖျီၣ်ခံမ့ၢ်ဂ့ၤ လၢဆ့ကၤမ့ၢ်ဂ့ၤနီၤ အဝဲထံၣ်ဒၣ်လၢတၢ်တဃာ်ဒၢပူၤနီၤ. ဘျီန့ၣ်နီၤ အဝဲန့ၣ်နီၤ ပလံးန့ၣ်ဒီး ပလံးဖီၣ်လီၤနီၤ ပလံးဖီၣ်လီၤန့ၣ်နီၤ ပလံးဟံးနီၣ်ဂံၢ်ဝီခွဲးယာ်လၢအဝဲ လၢအီၣ်လီၤနီၤ ဒုးလီၤထီဘိနီၤ လၢအဝဲမ့ၢ်ပှၤတဂၤလၢမၤဒၢဝဲဒၣ်အခီမီလီၤနီၤ တၢ်ပိာ်မုၣ်တဂၤဃီလၢအအိၣ်ဃုာ်ဝဲဆိးဃုာ်ဝဲဒၣ်တပူၤဃီန့ၣ်လီၤနီၤ. အဝဲန့ၣ်ဒီးမ့ၢ်ပှၤတဂၤလၢအဲၣ်တၢ်စုဆူၣ်ခီၣ်တကးနီၤ နီၣ်ဂံၢ်လီၢ်ခံန့ၣ်နီၤ ဘၣ်မနုၤလဲၣ် ခီဖျိလၢအဝဲပာ်ခူသူၣ်ဝဲဒၣ်နီၤ ပှၤဖိသၣ်ဖိ မိၢ်ပှၢ်ခံဂၤန့ၣ်နီၤ ခီဖျိအဝဲပာ်ခူသူၣ်ဝဲဒၣ်လၢတၢ်ဖီလာ်နီၤ တၢ်ဖီခိၣ်န့ၣ်ဒီးပာ်ဝဲဒၣ်တၢ်ဖိတၢ်လံၤတဆီတဆီအဃိန့ၣ်နီၤ တၢ်န့ၣ်နီၤ ပလံးတထံၣ်ဘၣ် ဘၣ်ဆၣ်ဒီးနီၤ ပလံးက့ၤဃုက့ၤကဒါလီၤလၢ တၢ်လီၢ်ဖဲလၢအဝဲသ့ၣ်အိၣ်လီၤနီၤ ပလံးက့ၤဃုကဒါလီၤတၢ်ဖိသၣ်ခံဂၤန့ၣ်အကၠိန့ၣ်နီၤ ဒီး အဝဲန့ၣ်ဒီးတဲဝဲဒၣ်ပလံးထံၣ်ဝဲဒၣ်လၢ ကီၢ်တဲၣ်ဒၢသူသူခံဖျၢၣ်နီၤ အိၣ်ဝဲဒၣ်လၢတၢ်ပာ်ခူသူၣ်အီၤလၢ closet ပူၤနီၤ တဲဝဲဒၣ် ပှၤဖိသၣ်ဖိခံဂၤန့ၣ်နီၤ အဝဲ ခီဖျိလၢပှၤဘိၣ်ဘံအီၤတၢ်တဃာ်ဒၢပူၤန့ၣ်နီၤ တဲဝဲဒၣ် ပလံးတဲဝဲဒၣ်ပၢၤကီၢ်တဲဝဲဒၣ်နီၤ တၢ်ဖိသၣ်ဖိခံဂၤန့ၣ်နီၤ အဝဲအအိၣ်ဝဲဒၣ်န့ၣ်နီၤ လီၤဂာ်ဒ်သိးပှၤဖိသၣ်ဖိအိၣ်လၢမိၢ်ဒၢလီၢ်ပူၤန့ၣ်နီၤ အိၣ်ဒၣ်ကၠိလိာ်ကွဲနီၤ ဘၣ်မနုၤတၢ်က့ၤဘိၣ် တၢ်ဘိၣ်တံၢ်အီၤ ခိၣ်က့ၤနၢကဒါခံနီၤ က့ၤဘိၣ်ကၠိဝဲန့ၣ်နီၤ အဃိန့ၣ်ဒီး ပှၤဖိသၣ်ဖိခံဂၤမ့ၢ်ကွၢ်ကဒါက့ၤနီၤ တၢ်မၤနးနးကီကီလီၤနီၤ အဝဲမ့ၢ်စ့ၢ်ကီးတၢ်တခါလၢ ပၢၤကီၢ်ပာ်ဖျါထီၣ်ဝဲဘၣ်ဃးဒီးလၢ တၢ်ဖိသၣ်ဖိခံဂၤနီၤ အဝဲတၢ်မၤသးတၢ်ကဲထီၣ်သး လၢတကတီၢ်အံၤနီၤ ဘၣ်မနုၤလဲၣ်နီၤ ဒီးအမိၢ်န့ၣ်ဒီးအဝဲတဲစ့ၢ်ကီးဝဲဒၣ်နီၤ အဝဲဘၣ်မနုၤလဲၣ် ခီဖျိလၢအဝဲမ့ၢ်ပှၤတဂၤလၢတူၢ်ဘၣ်တၢ်နီၤ တဘျီအခါန့ၣ်နီၤ အဝဲအဝၤသးပှၢ်စ့ၢ်ကီးနီၤ အတၢ်မၤဒီးဒ်စ့ၢ်ကီးလီၤနီၤ အဝဲန့ၣ်အဝၤသးပှၢ်န့ၣ်ဒီးတၢ်မၤဒၢအီၤနီၤ ဒီးတကတီၢ်န့ၣ်ကဒီးသီတဂၤနီၤ အတၢ်မၤအီၤယဲယဲလီၤနီၤ အဃိန့ၣ်နီၤ တဲဝဲသးတၢ်အိၣ်မူန့ၣ်ဒီး အိၣ်ပှဲၤလီၤထဲလီၤ တၢ် depression ဒ်ဒီးတၢ်သူၣ် တၢ်လၢအတူၢ်ဘၣ်တၢ်လၢတမုာ်တယုၢ်သ့ၣ်တဖၣ်နီၤ တၢ်ဆိကမိၣ်ဆိကမးလၢတဂ့ၤတဘၣ်သ့ၣ်တဖၣ်န့ၣ် တၢ်ဟဲမၤဘၣ်ဒိအီၤနီၤ ဒီးအဝဲ အဲၣ်ဒိးဟ့ၣ်ဂံၢ်ဘါစ့ၢ်ကီးနီၤ ဒီပုၢ်ဝဲၢ်တဂၤလၢ်လၢ်နီၤ တဲဝဲဒၣ်နီၤ နမ့ၢ်အိၣ်ဒီးတၢ်တူၢ်ဘၣ်သ့ၣ်တဖၣ်န့ၣ် နကဘၣ်ဃုန့ၢ်တၢ်မၤစၢၤနီၤ အဝဲန့ၣ်နီၤ နတဘၣ်ပာ်ခူသူၣ်အီၤယဲမးနီၤ တဲဝဲနမ့ၢ်ပာ်ခူသူၣ်အီၤယဲန့ၣ်ဒီး အဝဲလီၢ်ခံန့ၣ်ဒီး အဟဲကဲထီၣ်ဝဲလၢနသးန့ၣ်ဒီး လၢတၢ်လၢအတဂ့ၤတဘၣ်ဘၣ်နီၤ ဘၣ်မနုၤနမ့ၢ်အိၣ်ဒီးတၢ်တူၢ်ဘၣ် နမ့ၢ်ပာ်ဃာ်ယဲန့ၣ်ဒီး လီၢ်ခံနီၤ မ့ၢ်နကမၤသံလိာ်သး နတၢ်ဆိကမိၣ်တၢ်န့ၣ်တမုာ်ဘၣ်မးနီၤ အဝဲတဲဖျါထီၣ်ဝဲနီၤ ဒီးအဝဲအဲၣ်ဒိးဟ့ၣ်ဂံၢ်ဘါစ့ၢ်ကီးပှၤကိးဒံနီၢ်ဂၤဒဲးလၢနီၤ ဘၣ်ဃးဒီးလၢတၢ်တူၢ်ဘၣ်သ့ၣ်တဖၣ်န့ၣ်နီၤ အဝဲန့ၣ်ဒီး တၢ်လၢနမ့ၢ်တူၢ်ဘၣ်သ့ၣ်တဖၣ်န့ၣ် နဘၣ်မ့ၢ်နကဘၣ်ပာ်ဖျါထီၣ်နီၤ နကဘၣ်တဲပၠးပှၤတဂၤဒ်သိးဒီးအဝဲသ့ၣ်တဖၣ်ကမၤစၢၤနၤ ဒ်သိးဒီးနတၢ်တူၢ်ဘၣ် န depression သ့ၣ်တဖၣ်န့ၣ် ကလီၤမၢ်ကွံာ်ဝဲနီၤ ဒ်သိးဒီးလီၢ်ခံလီၢ်လၤ အဝဲနတၢ်ဆိကမိၣ်ဒီးသုတဆၢနၤလၢနအဲၣ်ဒိး မၤဟးဂီၤဝံၤတၢ်အိၣ်မူကဲန့ၣ်တဂ့ၤနီၤ အဝဲအဲၣ်ဒိးဟ့ၣ်ဂံၢ်ဘါစ့ၢ်ကီးဝဲဒၣ်ပှၤလၢတဂၤဒီးကိးဒံနီၢ်ဂၤဒဲးနီၤ ဒီးတဲစ့ၢ်ကီးဝဲဒၣ်နီၤ သးဖိမုၣ်န့ၣ် သးအဲၣ်အီၤဒိၣ်မးနီၤ သးဖိမုၣ်ခံဂၤလၢာ် ဒီးမ့ၢ်နီၤ ပဖိမုၣ်ဒ်ပှၤအဲၣ်အီၤနီၤ တဲဒၣ် သးကဲဒၣ်မိၢ်န့ၣ်ဒီး မ့ၢ်တၢ်တခါလၢအကဲထီၣ်တၢ်မၤမုာ်သူၣ်မုာ်သးနီၤ လၢသးကဲဘၣ်ဝဲဒၣ်မိၢ်နီၤ အဝဲန့ၣ်တဲဒၣ်တကတီၢ်ညါန့ၣ်နီၤ သးဖိမုၣ်ခံဂၤန့ၣ် လီၤမၢ်ကွံာ်ဝဲလံနီၤ တဲဒၣ်သးနီၢ်ကစၢ်န့ၣ် သးတူၢ်ဘၣ်လၢသးတမ့ၢ်လၢသးနီၢ်ကစၢ်တဂၤနီၤ. မ့ၢ်နီၤ ကဲ ပမ့ၢ်အိၣ်ဘၣ်လၢအလီၢ်န့ၣ်ဒီး ပတၢ်တူၢ်ဘၣ်သ့ၣ်တဖၣ်န့ၣ်ဒီး ကမ့ၢ်စ့ၢ်ကီးတၢ်တမံၤဃီလီၤနီၤ. ဘၣ်မနုၤလၢနဖိအိၣ်ခံဂၤလီၤနီၤ, ဘၣ်တၢ်မၤသံအီၤဆူၣ်မဲာ်ကဲၤမဲာ် လၢခံဂၤတဘျီဃီအဃိန့ၣ်နီၤ, မ့ၢ်နသးဖျၢၣ်နမ့ၢ်ကလဲၤအိၣ်ဖဲလဲၣ်, ထီဘိန့ၣ်ဒီး တၢ်ဆိကမိၣ်သ့ၣ်တဖၣ်န့ၣ်ဒီး ကမၤနၢၤကွံာ်နၤနီၤ. အဝဲန့ၣ်ဒီး နတမ့ၢ်ဒံးပှၤကညီလၢအပူၤကွံာ်တဂၤဘၣ်, လၢနတၢ်ဆိကမိၣ်န့ၣ် တမ့ၢ်လၢအကနီၤမၢၤလၢၤဘၣ်နီၤ. အဃိန့ၣ် အဝဲတဲဒၣ် သးတမ့ၢ်သးလၢၤဘၣ်, သးအိၣ်ဒီး depression နီၤ, တုၤဒၣ်လဲာ်လၢသးတအဲၣ်ဒိးအိၣ်မူက့ၤလၢၤဘၣ်, သးန့ၣ်ဒီး သးအဲၣ်ဒိးမၤသံလီၤသးနီၢ်ကစၢ်သးနီၤ, သးဘၣ်မနုၤလဲၣ်နီၤ, အကစၢ်ဖိမုၣ်ဖိအိၣ်ခံဂၤလီၤဒီးနီၤ, အဖိတအိၣ်လၢၤဘၣ်နီၤ, ဒီးအ boyfriend စ့ၢ်ကီးနီၤ, တၢ်ဖီၣ်ကွံာ်အီၤ တၢ်ဒုးလီၤကွံာ်အီၤလၢထီၣ်ပူၤတစိၤလၢအသးနီၤ, အဝဲအံၤ ဘၣ်ဃးဒီးလၢ တၢ်ပိာ်ခွါတဂၤနီၤ, အဝဲန့ၣ်ဒီး ခီဖျိလၢအမၤသံဝဲတၢ်ဖိသၣ်ဖိခံဂၤနီၤ, ဒီးတၢ်ဒုးလီၤအီၤလၢထီၣ်ပူၤ, တၢ်ဒုးအီၤလၢဃိာ်ပူၤတစိၤလၢအခိၣ်ဃံန့ၣ်လီၤနီၤ. ဒီးဖိသၣ်ဖိခံဂၤန့ၣ်နီၤ, တဂၤန့ၣ်မ့ၢ်ဝဲဒၣ်အကစၢ်ဖိဒီးတဂၤန့ၣ်မ့ၢ်ဝဲဒၣ်အမါအဖိနီၤ, ခီဖျိအဝဲလဲၤအဲၣ်ဒၣ်ပှၤမုၣ်ပှၢ်ဒီးန့ၢ်ဃုာ်ဝဲဒၣ်ဒီး ဖိဖိတဂၤန့ၣ်လီၤနီၤ. ဒီး ပမ့ၢ်ကွၢ်ကဒါက့ၤနီၤ, ဘၣ်ဃးဒီးလၢ တၢ်ကစီၣ်တခါအံၤနီၤ, မ့ၢ်တၢ်တခါလၢအတလီၤမုာ်သူၣ်မုာ်သးဘၣ်နီၤ. ဘၣ်ဆၣ်ဒီး ယအဲၣ်ဒိးနီၣ်ဟ့ၣ်ခီစ့ၢ်ကီး ဒုးနၢ်ဟူစ့ၢ်ကီးသုနီၤ, အဝဲဘၣ်ဃးဒီးလၢ ပၢ်တဂၤနီၤ, အတၢ်အိၣ်မူလုၢ်လၢ်သကဲးပဝး, ခီဖျိလၢအဝဲသူဝဲဒၣ်တၢ်မူၤတၢ်ဘှီးအဃိန့ၣ်နီၤ, သးသမူ မ့မ့ၢ်ဒၣ်ကယီၤတၢ်လုၢ်ဒိၣ်ပှ့ၤဒိၣ် လၢပပှ့ၤအီၤလၢကျိၣ်လၢစ့တန့ၢ်ဘၣ်သနာ်က့နီၤ, အဝဲမၤဟးဂီၤကွံာ်ဝဲ ပာ်ဝဲဒ်အမ့ၢ်တၢ်မ့ၢ်တၢ်နီတမံၤနီၤ. အဃိန့ၣ်နီၤ အဝဲအံၤ မ့ၢ်စ့ၢ်ကီး တၢ်တခါလၢတလီၤမုာ်သူၣ်မုာ်သးဘၣ်, လီၤသူၣ်ဘၣ်ဒိသးဘၣ်ဒိ လီၤသူၣ်အုးသးအုးနီၤ, လီၤ ဘၣ်လဲၣ်နီၤ, ပမ့ၢ်နမ့ၢ်အိၣ်ဘၣ်လၢ မိၢ်တဂၤန့ၣ်အလီၢ်န့ၣ်နီၤ, နတၢ်ဆိကမိၣ်သ့ၣ်တဖၣ်န့ၣ်ဒီး ကမၤနၢၤနၤနံၤဒီးနၤနီၤ. အဃိန့ၣ် အဝဲအံၤ မ့ၢ်အဲၣ်ဒိးတဲပၠးသု ဘၣ်ဃးဒီးလၢပၢ်တဂၤတၢ်အိၣ်မူနီၤ, အဝဲတၢ်အိၣ်မူလုၢ်လၢ်သကဲးပဝး ခီဖျိအဝဲမ့ၢ်ပှၤတဂၤလၢကဲကုၢ်လၢတၢ်မူၤတၢ်ဘှီးအဃိန့ၣ်နီၤ, မၤသံကွံာ်ဝဲဒၣ်အဖိမုၣ်ဖိခံဂၤနီၤ, ဒီးအဝဲန့ၣ်ဒီး ဘၣ်တၢ်ဟ့ၣ်အီၤတၢ်စံၣ်ညီၣ်လၢအတၢ်အိၣ်မူတစိၤဒါအီၤန့ၣ်လီၤ. အဃိန့ၣ်ဒီး ဒီပုၢ်ဝဲၢ် အဲၣ်ဒိးတဲပၠးသု ဒုးနၢ်ဟူသု ဘၣ်ဃးဒီးလၢတၢ်ဂ့ၢ်ဝဲအံၤနီၤ. ပှၤတဂၤအံၤန့ၣ်နီၤ အဝဲအိၣ်ဝဲဒၣ်ဖဲလၢယအိၣ်ဝ့ၢ်တဖျၢၣ်အံၤနီၤ, အဝဲန့ၣ်ဒီးတမ့ၢ်ဝဲဒၣ်ပှၤကညီဘၣ်နီၤ, မ့ၢ်ဝဲဒၣ်ကလုာ်ဂၤ, ဘၣ်ဆၣ်ဒီးအမံၤအသၣ်တပာ်ဖျါစ့ၢ်ကီးဝဲဘၣ်နီၤ. အဝဲတဲဖျါထီၣ်ဝဲဒ်န့ၣ်လီၤနီၤ. အဝဲန့ၣ်ဒီး တမ့ၢ်ပှၤကညီဘၣ်နီၤ, အဝဲမ့ၢ်စ့ၢ်ကီးကလုာ်ဂၤနီၤ, တၢ်လၢအမၤသးနီၤ, လၢအကဲထီၣ်သးလၢ မုၢ်မဆါတနံၤအံၤနီၤ, မုၢ်မဆါတနံၤနီၤ, တၢ်ကီတၢ်ခဲနီၤ, တၢ်တနါ တၢ်တမုာ်တလၤ တၢ်သ့ၣ်တဖၣ်န့ၣ် ဟဲကဲထီၣ်သးထီဘိနီၤ, တၢ်လၢပနၢ်ဟူအီၤသ့ၣ်တဖၣ်နီၤ, အဝဲအံၤ မ့ၢ်တၢ်တခါလၢယအဲၣ်ဒိး နီၣ်ဟ့ၣ်ခီဒုးနၢ်ဟူစၢၤသုန့ၣ်လီၤနီၤ. အဃိန့ၣ်ဒီး အဲၣ်ဒိးစံးဘျုးဘၣ်က့ၤ ဒီပုၢ်ဝဲၢ်မိၢ်ပၢ်တဂၤဒီးကိးဒံနီၢ်ဒဲးနီၤ, လၢသုကွၢ်နီၤ, လၢသုနီၣ်ဟ့ၣ်ခီနီၤ, သုကွၢ်မ့ၢ်ဝဲဒီးတဘၣ်သးပ့ၤနီၣ် thumbs up တဂ့ၤနီၤ, ဒီးသုမ့ၢ်ထံၣ်လၢ တၢ်ဝဲအံၤကဲထီၣ်တၢ်ဘျုးတၢ်ဖှိၣ်လၢသုကြၢးနီၣ်ဟ့ၣ်ခီ ဒုးနၢ်ဟူစ့ၢ်ကီးပှၤလၢသုခိၣ်သုဃၢၤဒီးသုဒုးနၢ်ဟူသ့န့ၣ်လီၤနီၤ. အဝဲအံၤ တၢ်ကစီၣ်တနံၤညါအံၤန့ၣ်နီၤ ကမ့ၢ်ဒၣ်ပှဲၤပှဲၤအံၤလီၤနီၤ. အဝဲအံၤန့ၣ်ဒီး အဲၣ်ဒိးဆၢဂ့ၤဆၢဝါက့ၤသုလၢလီၢ်ခံကတၢၢ်နီၤ, သုကပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ, သုကမၤနၢၤကဲပူၤဒုၣ်ပူၤဒါ, သုကအိၣ်ဆူၣ်အိၣ်ချ့သးဖှံနီၤ, လီၢ်ခံကတၢၢ်န့ၣ်နီၤ, ကစၢ်ယွၤကဆိၣ်ဂ့ၤက့ၤသု တဂၤဒီးကိးဒံနီၢ်ဒဲး. အဝဲအံၤမ့ၢ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤနီၤ. တၢ်ဘျုး.